ဂီၤလၢအဂ့ၤ ဂီၤလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ကိးဒံကိးဂၤဒဲး, အဝဲဒၣ်မုၢ်ကီၢ် ယတဲဘၣ်ဃးလၢထံရူၢ်ကီၢ်သဲးလၢကီၢ်ပယီၤ မ့ၢ်အီၤလၢဂ့ၢ်ခါအံၤ ကတဲဘၣ်ဃးထံရူၢ်ကီၢ်သဲးလၢ ကီၢ်ကၠီၣ်တဲၣ်တကပၤ, ကမ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖး, အဝဲဒၣ်ပြၢလိာ်သးရၤဒိၣ်မးခါအံၤလၢစီၤစီၤအပတီၢ်, လၢဘျီၣ်ဒိၣ်အပတီၢ်န့ၣ် အဝဲတပြၢလိာ်သးဒီး တဲလိာ်သးဆါဆါဘျါဘျါဂဲၤလိာ်သး တသ့ၣ်ညါဘၣ်. သနာ်က့ဒီး ကကိညါထီၣ်ကီၢ်ပယီၤတက့ၢ်ဧါ ပတဲတဘၣ်ဘၣ်နီၤ. ဘၣ်ဆၣ်သနာ်က့ တၢ်ကစီၣ်လၢ ข่าวสด ပာ်ဖျါထီၣ်ဝဲဒၣ်ဒ်အံၤ အခိၣ်တီတဲဝဲဒၣ် แม่ค้าขอนแก่นไล่เท้งผู้สมัครพรรคประชาชน ให้ไปหาเสียงที่อื่น ไม่พอใจแก้ 112 ด้อยค่าทหาร เตือนระวังปากเสีย ขณะที่กลุ่มให้กำลังใจ อีกกลุ่มให้กำลังใจ နီၢ်ကီၢ်တၢ်တခါအံၤ เท้ง နထဖှိ တဲဝဲဒၣ်လံနီၤ ပတဘၣ်ပှ့ၤဘၣ်မံၤလၢၤဘၣ်. အဝဲဒၣ် အိၣ်ဒီးတၢ်ပာ်လီၤသးလီၤတံၢ်လီၤဆဲး မၤတၢ်အၢၣ်လီၤလံ တကတိၤဘၣ်ဃးလၢတၢတၢခံလၢၤဘၣ်. ဘၣ်ဆၣ်သနာ်က့ လဲၤဝဲဒၣ်လၢကီၢ်ရ့ၣ်အခီၣ်ကဲ ဒီးလဲၤဃ့ဝဲဒၣ်ပှၤကမျၢၢ်ဖိအသးလၢစ့ဖးဒိၣ်အပူၤနီၤ, လၢဆဲဖးဒိၣ်ပှၤဆါတၢ်လၢကၠီၣ်တဲၣ်ကိးဝဲလၢတလးနီၤ, ဆဲဖးဒိၣ်ပူၤန့ၣ် ဆါတၢ်မျိုးလၢမျိုး, တဲဝဲဒၣ်ပှၤဆါတၢ်ပိာ်မုၣ် တနီၤနီၤ နီၢ်စံၣ်ဝဲဒၣ် เท้ง နထဖှိ န့ၣ် လၢအမ့ၢ် People အဖးအခိၣ်တဂၤ လၢအဝဲလဲၤနုာ်လီၤဖဲစ့ဖးဒိၣ်ပူၤ, တဲဝဲဒၣ်လၢလဲၤဃု နမၤလၢတၢ်လီၢ်ကၢ်ဃၢၤ တဘၣ် happy တဂ့ၤ, ဒီးတဘၣ်သူၣ်ဘၣ်သးဘၣ်လၢအတၢ် တဲဝဲဒၣ်လၢကမၤ ကဖျ့က့ၤဝဲဒၣ် ကဘျီးဘၣ်ဘျီးဘၣ်ဒါက့ၤဝဲတၢတၢခံ, တဲဝဲဒၣ်တဲဆါ ဒီးတဲဟးဂီၤ တဲလီၤကထြုးဝဲဒၣ်သုးတဂ့ၤ, အဝဲစံးဝဲဒ်န့ၣ်. နီၢ်ကီၢ်တၢ်တခါ เท้ง တတဲနီတဘျီဘၣ်နီၤ, ခီဖျိလၢ တၢ်ဒုးလိာ်သးလၢ ဖးက့ၤတကီၢ်ကီၢ် ဖးက့ၤအဃိန့ၣ် သူၣ်ထီၣ်ဝဲဒၣ်တၢ်နၢ်ပၢၢ်ကမၣ်လၢထံဖိကီၢ်ဖိ, အဃိသတးန့ၣ် เท้ง ခီဒီးဘၣ်ဒိဝဲန့ၣ်, ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ် အဝဲတဖု အဝဲတဖှဲးကဒီးန့ၣ်, အအိၣ်ဝဲဒၣ်ခံဖှဲးနီၤ လၢစ့ဖးဒိၣ်ပူၤ အဝဲတဖှဲးကဒီးန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် เท้ง နထဖှိ န့ၣ်လီၤ. တၢ်ဆၢကတီၢ် 9 နၣ်ရံၣ် လါထီၣ် 3 သီ တနံၤညါအံၤလီၤနီၤ 2026 တၢ်ကစီၣ်ပာ်ဖျါဝဲဒၣ် นายณัฐพงษ์ เรืองปัญญาวุฒิ မ့ၢ်ဝဲဒၣ်ဖးက့ၤအခိၣ်လၢ พรรคประชาชน လၢ People's အဖးက့ၤ ဒီးမ့ၢ်ဝဲ candidate ကီၢ်ခိၣ်တဂၤ အဝဲဒၣ်လဲၤဘၣ်သကိးဝဲဒီးကိးဝဲ ပီးခီ ပီး ဝံရနၣ် ဟူးစ့နီၤ အဝဲဒၣ်န့ၣ် အမ့ၢ်ပှၤအလီၤတပြၢဝဲလၢဟီၣ်ကဝီၤအတၢ်ပြၢ အဝဲဒၣ်လဲၤအိၣ်သကိးဝဲပှၤသဝီဖိဒီး လၢတၢ်ဆါတၢ်ပှ့ၤအလီၢ်မး ဒီးအဝဲဒၣ်ဒီးပှ့ၤဝဲတၢ်ဖဲ အလိၣ်ဘၣ်ပှ့ၤဝဲ လိၣ်ဘၣ်ပှ့ၤအီၣ်ဝဲက့ၤ တၢ်လီၢ်တၢ်ကျဲန့ၣ်ကိးဝဲ บางลำพู เขตเทศบาลนครขอนแก่น လၢပကထံၣ်ဘၣ်တၢ်ဂီၤမူလၢညါတခွ့န့ၣ်ထံၣ်ဧါနီၤ ပှၤဒိဝဲဖဲ ขอนแก่น တၢ်လီၢ်တၢ်ကျဲန့ၣ်လီၤ. ဒီးတဲဝဲဒၣ် ထံၣ်ဝဲဒၣ် ထံဖိကီၢ်ဖိပှၤဝ့ၢ်ဖိသ့ၣ်တဖၣ်နီၤ ကစံးကတိၤလိာ်သးသံဒိးသံကွၢ်တၢ်ဂ့ၢ်တၢ်ကျိၤအါမးန့ၣ်လီၤ. အါတက့ၢ်န့ၣ် တဲဝဲဒၣ်မၤတၢ်သပှၢ်ကတၢၢ်က့ၤ တဲဝဲဒၣ်နီၤ ပလီၢ်နထးခိၣ် တဲဝဲဒၣ် မ့တမ့ၢ်န့ၣ် နကတပျၢ်, နမ့ၢ်တပျၢ်န့ၣ် နကဘၣ် ဝံၣ်ကဒါက့ၤနသးလၢချ့, ဘၣ်မတၤဒ်လဲၣ် တၢ်စံးတၢ်ကတိၤသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢနဂီၢ်, အဝဲဒၣ်န့ၣ်ပှၤလၢအထီဒါတၢ်တဖု, ပှၤဘၣ်ဒိဖးဆါညါပှၤတဲအီၤန့ၣ်, နထးခိၣ်န့ၣ်မၤဟးဂီၤတဂ့ၤ, ပှၤတဲအီၤဒ်န့ၣ်. အဝဲဒၣ်န့ၣ် တၢ်လီၢ်တၢ်ကျဲဘၣ်သ့ၣ်ညါလၢ တမ့ၢ်ထဲအတၢ်လီၢ်တၢ်ကျဲဘၣ်, ပှၤလၢအစဲးဝဲဒၣ် Move Forward မ့ၢ်ဂ့ၤ, People's မ့ၢ်ဂ့ၤန့ၣ် အါတက့ၢ်မ့ၢ်ဝဲဒၣ်လၢစၢၤသွဲၣ်သီ, မ့မ့ၢ်လၢပှၤမုၢ်လံၤမုၢ်ပှၢ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် အဝဲဒၣ် အိၣ်ဒံးဝဲဒၣ်တၢ်လၢအလီၢ်လီၤ. အတၢ်ဆိကမိၣ်န့ၣ် ဒိးန့ၢ်ဘၣ်တၢ်ကစီၣ်ကါန့ၣ်ဒီး အဝဲဒၣ် ဟံးဃာ်ဂၢၢ်ကျၢၤဝဲလၢအမ့ၢ်တၢ်ဒ်န့ၣ် တအိးထီၣ်မဲာ်အိးထီၣ်သးဘၣ် ပကတဲမးဒ်န့ၣ်နီၤ. ဒီးလၢအဝဲတကပၤဒီးတဲဝဲဒၣ်နီၤ လၢတလးစိးတလး အဝဲစ့ဖးဒိၣ်တခါဒီးလီၤလၢ လၢဖူ ဘါလၢဖူ တကပၤဒီးန့ၣ် အဝဲဒၣ်နီၢ်စံၣ်ဝဲဘၣ်ဆၣ်လၢအဝဲတကပၤန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. ခီဖျိ ယံာ်ယံာ်လၢ အိၣ်ယံာ်ယံာ်လၢ နမဲာ်ခါလၢဆါတၢ်ဒူၣ်လၢကအ့ၣ်လိာ်သး ထုးလိာ်သးခိၣ်သူတမံၤတၢ်န့ၣ်နီၤ ပမၤတဘၣ်ဘၣ်. တဂၤလၢကစၢ်တၢ်လီၢ်တၢ်ကျဲ ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် ထ့ကနၣ်ထဖိနံၤကမှံဒီးအပှၤသ့ၣ်တဖၣ်ဒီးကတိၤဝဲဒၣ်တၢ်လၢအမုာ် သနာ်က့လၢအကိာ်ဘိလိၤလၢအစုလိၤအပှၤဟ့ၣ်အီၤဖီကွီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်အံၤမ့ၢ် party တခါလၢအဝဲကျဲးစၢးလၢကကဲထီၣ်ဘၣ် government လၢတၢ်တဘျီညါအံၤလၢခံကထိ ပကတဲယၤလဲၣ် 2500 ปี 2026 နီၤ ဝံသးစူၤ မ့မ့ၢ်လၢ ဘူၣ်ဒၤနံၣ်ဒီး 2569 မ့မ့ၢ်လၢခးနးတခီဒီး ပကတဲမး ปี 2026 နီၤ 2026 ဘၣ်ဆၣ်သနာ်က့တဲဝဲဒၣ်အဝဲ လီၣ်ဖျါထီၣ်ဝဲတၢ်နံၤကမှံဒီးတနီၤစူးဝဲသးဘၣ် ဟးအိၣ်သကိးဝဲဒၣ် အိၣ်ဝဲဒၣ်ဒီးပှၤလၢဟ့ၣ်ဂံၢ်ဟ့ၣ်ဘါအီၤသ့ၣ်တဖၣ် ဒီးပှၤလၢအနီၢ်စံၣ်အီၤသ့ၣ်တဖၣ် အကလုၢ်သထြုးဝဲဒၣ်န့ၣ်လီၤ. တၢ်မၤသးဒ်အံၤနီၤ ဒ်သိးလၢ ကီၢ်ခိၣ်လီၢ်လံၤတဂၤလဲၤနုာ်လီၤ လဲၤဟးဃ့တၢ် ပှၤသဝီဖိအသးန့ၣ် ပှၤကွံာ်နီၢ်ဆါဒီးထံကိးဒံးတဘၣ်ဘၣ် ကွံာ်ကပၤခိၣ်သၣ်ဃံ အဝဲန့ၣ်ကီၢ်ခိၣ်လီၢ်လံၤတဂၤတဂၤတဖၣ်တံၢ်နီၤ အဃိသတးန့ၣ် တဲဝဲဒၣ်ပှၤကီၢ်ရ့ၣ်လၢခီၣ်ကဲၤန့ၣ် တပူၤညါလၢဟ့ၣ်အီၤဖီ ဒီးဟ့ၣ်ဂံၢ်ဘါအီၤ ဒီးဘျးထီၣ်န့ၢ်အဖီကွီၤန့ၣ်လီၤ. အါတက့ၢ်န့ၣ် မ့ၢ်ဝဲဒၣ်ဖီဒၣ်ရံန့ၣ် ပကဘၣ်ကိးဒ်လဲၣ် ဖီထူဖီစ့သ့ၣ်တဖၣ်လၢအနၢမူ လၢအလွဲဝဲဒၣ်လၢ orange သ့ၣ်တဖၣ်န့ၣ် အဝဲသ့ၣ်ညါဝဲဒၣ်လၢ orange အဖၣ်ဒီး ဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်ထံရူၢ်ကီၢ်သဲးလၢအကဲထီၣ်သး တၢ်ဒိးလီၤတပြၢလၢကဲထီၣ်သး ပှၤလၢအမ့ၢ်ဝဲဒၣ်စီၤစီၤခီၣ်ကဲၤလၢအပူၤကွံာ်န့ၣ် တပျဲဝဲဒၣ်လၢပှၤကဟဲတပြၢအီၤလၢအဟီၣ်ကဝီၤတၢ်လီၢ်စ့ၢ်ကီးဘၣ်. ဒီးအဝဲကသိၣ်န့ၢ်မၢခံဝဲပှၤလၢအအိၣ်လၢစ့ပူၤသ့ၣ်တဖၣ်န့ၣ် အဝဲမ့ၢ်လဲၤန့ၣ် ကိးပသူကဲကနုၤ အဝဲဒၣ်န့ၣ်မ့ၢ် game တခါလၢတၢ်ဂုာ်ကျဲးစၢး လဲၤလၢညါလိာ်သးလၢမးအဖီခိၣ် လၢတၢ်မၤနၢၤအဖီခိၣ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ကညီဖိကိးဂၤဒဲး ဆူတၢ်မၤနၢၤအဖီတၢၢ်လၢနံၣ်သီလါသီ အိၣ်ဆူၣ်အိၣ်ချ့ ပကတဲယၤလဲၣ် ပူၤဒုၣ်ပူၤဒါ လဲၤထီၣ်လဲၤထီမၤန့ၢ်အီၣ်ကဲ ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.